ညါအံၤန့ၣ် သးအိၣ်မၤလိသကိးဝဲဒၣ်ကစၢ်ယွၤအကလုၢ်ကထါတတီၤ, ဖျါဝဲဒၣ်ဖဲလံာ်ယၡါယၤ, အခီပညီန့ၣ် ယၡါယၤသၢဂၤတဂၤအတၢ်ကတိၤန့ၣ်, တၢ်ပသ့ၣ်ညါဘၣ်ဒ်သိးယၡါယၤန့ၣ်ဖျါဝဲဒၣ်သၢ 60 အဆၢဖိ 1, လံာ်ယၡါယၤအဆၢဒိၣ် 60, Isaiah chapter 60 verses 1. ဂဲၤဆၢထၢၣ်, ကပီၤထီၣ်တက့ၢ်. အဂ့ၢ်ဒ်အံၤ, နတၢ်ကပီၤဟဲလံ, ဒီးယွၤအလၤကပီၤထီၣ်ဘးနလိၤလီၤ. တနံၤညါအံၤ လံာ်စီဆှံတခါအံၤအ history, တၢ်လၢယၡါယၤန့ၣ် 1 တုၤ 39 န့ၣ်ဖျါဝဲဒၣ်တဂၤ, ဒီး 40 ဆူအလီၢ်ခံဖျါဝဲဒၣ်တဂၤ, 60 ဒီးလၢအလီၢ်ခံန့ၣ်ဖျါဝဲဒၣ်တဂၤန့ၣ်လီၤ. ဖဲဝံယၡါယၤတဂၤအံၤအတၢ်ကတိၤန့ၣ် မ့ၢ်ဝဲဒၣ်ဖဲ BC 740, ဖဲစီၤပၤအူစံယၤ ပၢတၢ်, ဒီးပှၤအံၣ်စရ့လးဖိဘၣ်ကွၢ်ဆၢၣ်မဲာ်ဒီး တၢ်ညိကွံာ်အီၤမ့ၢ်ဂ့ၤ, တၢ်ဟ့ၣ်လီၤကွံာ်အီၤလၢဒုၣ်ဒါဆူဘၣ်ကီဘၣ်ခဲအဆၢကတီၢ်န့ၣ်, ဝံယၡါယၤအဝဲဒၣ်ထံၣ်စိဝဲဒၣ် ယွၤအလၤကပီၤလၢကအိၣ်ဖျါထီၣ်လၢစံယိၣ်အံၤန့ၣ် တနံၤညါအံၤပှၤအံၣ်စရ့လးဖိသ့ၣ် ထံၣ်က့ၤ သုတၢ်ကွၢ်ဆၢၣ်မဲာ်က့ၤကီဝဲဒၣ်မ့ၢ်ဘၣ်ဆၣ်, ခဲအံၤန့ၣ် ယွၤအလၤကပီၤကအိၣ်ဖျါထီၣ်လၢစံယိၣ်ဘူးထီၣ်လံအဃိသတးန့ၣ် ကပီၤထီၣ်က့ၤ တဘၣ်ခံးသူလၢၤ လၢသုအိၣ်တၢ်အလီၢ်တဂ့ၤ. တနံၤညါအံၤ အဝဲဒၣ်တဲဝဲဒၣ်ပှၤအံၣ်စရ့လးန့ၣ်လီၤ. ဘၣ်ဆၣ်တနံၤညါအံၤ ပဝဲသ့ၣ်ကိးဂၤဒဲးစ့ၢ်ကီးန့ၣ်, တမ့ၢ်ထဲဝံယၡါယၤဒိလီၤပှၤအံၣ်စရ့လးဖိလၢတၢ်ကပီၤဘၣ်. တနံၤညါအံၤ ခရံာ်စ့ၢ်ကီးဒိလီၤပဝဲသ့ၣ်တဖၣ်လၢ မးသဲအဆၢဒိၣ် 5, 14 တုၤလၢ 16 န့ၣ်, သုဝဲသ့ၣ်အံၤ သုမ့ၢ်သုတၢ်ကပီၤတမ့ၢ်ဘၣ်. သုဝဲသ့ၣ်သုမ့ၢ်ဟီၣ်ခိၣ်အတၢ်ကပီၤလီၤ. အဃိန့ၣ် ဘၣ်မနုၤအဃိကစၢ်ခရံာ်အဃိသတး ထီဘိတၢ်လၢယဆိကမိၣ်လံာ်စီဆှံတဲတၢ်တဖျၢၣ်တဖျၢၣ်န့ၣ် အရ့ဒိၣ်ထဲလဲၣ်န့ၣ် ကစၢ်ခရံာ်အတၢ်ကတိၤ ဘၣ်မနုၤအဃိဘၣ်ဒိလီၤပှၤလၢအံသၣ်, ဘၣ်မနုၤအဃိဘၣ်ဒိလီၤပှၤလၢတၢ်ကပီၤလဲၣ်န့ၣ် တဲဝဲဒၣ်ဒ်အံၤ, တၢ်လၢမုၢ်န့ၣ် အဝဲဒၣ်ကပီၤထီၣ်ဝဲဒၣ်လၢမုၢ်အလီၢ်ဒီးတုၤဝဲဒၣ်လၢဟီၣ်ခိၣ်န့ၣ် ယံာ်ဝဲဒၣ် 8 မံးနံး, 8 မံးနံး, မုၢ်တၢ်ကပီၤလၢအကပီၤထီၣ်လၢမုၢ် ဒီးကတုၤလၢဟီၣ်ခိၣ်န့ၣ် ယံာ်ဒၣ် 8 မံးနံး. ဘၣ်ဆၣ်လၢမုၢ်အလီၢ်ဖဲန့ၣ်န့ၣ် နမ့ၢ်လဲၤကတိၤကွၢ်တၢ်, အခီပညီန့ၣ် တမ့ၢ်အလင်းနှုန်းဘဲန့ၣ် အသံနှုန်း, တၢ်ကလုၢ်တခါအံၤ နမ့ၢ်ကတိၤလၢမုၢ်အလီၢ်ဒီးကတုၤလၢဟီၣ်ခိၣ်န့ၣ် ကယံာ်ဝဲဒၣ် 1936 မံးနံးညါ. မ့ၢ်စံးဒ်န့ၣ်န့ၣ် တၢ်ကပီၤချ့န့ၢ်ဒံးတၢ်ကတိၤန့ၣ်လီၤ. တၢ်ကပီၤချ့န့ၢ်ဒံးတၢ်ကတိၤန့ၣ်လီၤ. အဃိသတးပကထံၣ်ဘၣ်လီဝၤဒံး, ဝၤဒံးဝံၤမးတၢ်ကလုၢ်ဟဲလၢလီၢ်ခံန့ၣ်လီၤ. ဝဲပှၤန့ၣ်ဒ်လဲၣ် တၢ်ကလုၢ်လဲၤလၢညါ တၢ်ကပီၤပာ်တပာ်ထဲတဘၣ်ပူၤ. အဃိသတးဒီး ယဖးကွၢ်တဂီၤညါအံၤ ကစၢ်ယွၤဧၢ တၢ်ဘျုးလီၤ. နဟ့ၣ်လီၤပှၤလၢ ပမ့ၢ်ဝဲဒၣ်တၢ်လၢအကမ့ၢ်တၢ်လၢအတုၤချ့ လၢကဲဘျုးကဲဖှိၣ် တမ့ၢ်လၢတၢ်ကတိၤဘၣ်, တမ့ၢ်လၢတၢ်အသီၣ်ဘၣ်, မ့မ့ၢ်လၢတၢ်လၢအချ့တခါအံၤပှၤထံၣ်, ဒီးတၢ်အချ့တခါအံၤန့ၣ် လၢကကပီၤထီၣ်က့ၤဝဲဒၣ်လၢဟီၣ်ခိၣ်အံၤန့ၣ်လီၤ. ဘၣ်မနုၤအဃိဘၣ်တဲဒ်န့ၣ်လဲၣ်. ပမ့ၢ်ကွၢ်ရိမ့ၤအဆၢဒိၣ် 8, အဆၢဖိ 18, 19 ဖဲန့ၣ်န့ၣ်, လံာ်ရိမ့ၤအဆၢဒိၣ် 8 အဆၢဖိ 18, 19 ဖဲန့ၣ်, သိၣ်လိပဝဲသ့ၣ်တဖၣ် လီၤတံၢ်လီၤဆဲးအဃိသတး တနံၤညါအံၤ ကစၢ်ယွၤအကလုၢ်ကထါတဖျၢၣ်ဘၣ်တဖျၢၣ် လၢဒုးနၢ်ပၢၢ်က့ၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ, ပမ့ၢ်ဆိကမိၣ်အီၤန့ၣ် မ့ၢ်တၢ်တခါလၢအတဲဒၣ်ပှၤလိၤလိၤကိးမုၢ်နံၤ ကအိၣ်လၢတနံၤဂီၢ်တဂၤ ကအိၣ်လၢတစိၤဂီၢ်, ပှၤကညီမၤ daily bread လီၤ. ယဲယမၤ ကအိၣ်လၢတစိၤဂီၢ်, eternal bread, တၢ်မနုၤလဲၣ် မ့ၢ်ဒၣ် ကစၢ်ယွၤအကလုၢ်ကထါလီၤ. အဃိန့ၣ်တဲဝဲဒၣ်ဒ်လဲၣ်, ရိမ့ၤအဆၢဒိၣ် 8 န့ၣ် အဆၢဖိ 18, 19 န့ၣ် တဲဝဲဒၣ်ဒ်လဲၣ်, ယပာ်ယသးလၢတၢ်နးတၢ်ဖှီၣ်လၢအကတီၢ်ဖဲအံၤတဂ့ၤ. အခီပညီန့ၣ် ဟီၣ်ခိၣ်ဖိသ့ၣ်တဖၣ်ဘၣ်နးဘၣ်ဖှီၣ်တနံၤညါအံၤန့ၣ် ပဝဲသ့ၣ်တဖၣ်အံၤန့ၣ် ပကအုကစွါအီၤဒိၣ်ဒိၣ်ကလဲာ်လီၤ. ဘၣ်ဆၣ်ထိၣ်သတြီၤကွၢ်အီၤဒီး တၢ်လၢနကထံၣ်ဘၣ်လၢခရံာ်အတၢ်လၤကပီၤလၢကဟဲအိၣ်ဖျါထီၣ်န့ၣ်တက့ၢ်. အခီပညီကစၢ်ခရံာ်ကဟဲက့ၤပှဲၤဒီးတၢ်လၤတၢ်ကပီၤအံၤန့ၣ် တနံၤညါအံၤ တၢ်လၢနဘၣ်ကွၢ်ဆၢၣ်မဲာ်အီၤန့ၣ် ထိၣ်ကွၢ်အီၤ, တၢ်လၢနတူၢ်ဘၣ်အီၤလၢတနံၤညါအံၤ နကပီၤတကဲသ့ၣ်တဖၣ်အံၤန့ၣ် နကထံၣ်ဒၣ်တမ့ၢ်တၢ်နီတမံၤလၢခရံာ်မၤတၢ်လၢနဂီၢ်လၢကဟဲက့ၤဒီးဟ့ၣ်နၤတၢ်လၤတၢ်ကပီၤ, မထိုက်ပယ်ပေးမယ့်ကောင်းကြီး, မထိုက်ပယ်ပေးမယ့်ဆုကို သင်မျှော်လင့်ပြီး ဒီနေ့ သင်ခဏခံစားရသောဒုက္ခကို သင်ဝမ်းနည်းပူပန်ပြီး အလင်းမမောင်နဲ့. ပယီၤကျိာ်လိၣ်ဘၣ်တလိၣ်ဘၣ်တဲ အရေးတကြီး ဟဲထီၣ်ဒီးပတဲလီၤ. တၢ်လၢကစၢ်ခရံာ်ကဟဲက့ၤ ဒီးကမၤလၤကပီၤနၤ န့ၣ်တနံၤညါအံၤ နသးဆိကမိၣ်ဒီးထိၣ်သတြီၤကွၢ် တနံၤညါအံၤ တၢ်လၢနဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်အံၤဒီး ဘၣ်မနုၤအဃိနကပီၤတကဲလဲၣ်. အဃိန့ၣ် ပမ့ၢ်ကွၢ်ဒၣ်ဖဲ 19 န့ၣ် တဲကဒီးဝဲဒၣ်ဒ်လဲၣ်, တၢ်လၢတၢ်ဘၣ်တ့န့ၣ် ကွၢ်လၢ်ဝဲဒၣ် ကစၢ်ယွၤလၢအတ့အီၤအကျဲအသိးန့ၣ်, တနံၤညါအံၤဟီၣ်ခိၣ်လၢကစၢ်ယွၤပာ်လီၤနၤလၢနကဘၣ်ကပီၤန့ၣ် ကစၢ်ယွၤမုၢ်လၢ်ဝဲဒၣ်လၢနကကပီၤ လၢပှၤလၢအမုၢ်လၢ်တၢ်ကပီၤသ့ၣ်တဖၣ်အံၤအဂီၢ်န့ၣ်လီၤ. အအံၤ တၢ်အရ့ဒိၣ်န့ၢ်အံၤအိၣ်ဒံးဧါ. တၢ်အရ့ဒိၣ်န့ၢ်အံၤ မ့ၢ်အအိၣ်ဒံးဧါ. အဃိသတးန့ၣ် တၢ်လၢတၢ်ကပီၤ မ့ၢ်တၢ်တခါလၢအတုၤချ့ဒိၣ်န့ၢ်ဒံး တၢ်ခဲလၢာ်လီၤ. တဘျီတခီၣ် ပဝဲသ့ၣ်တဖၣ် ပကဒွဲၣ်ဘူးမ့ၢ်မ့ၣ်အူ, ပမ့ၢ်ဒွဲၣ်မ့ၣ်အူန့ၣ် သ့ၣ်လၣ်အူသ့ၣ်တဖၣ် ပထမအီၣ်ဝဲဒၣ်နကွၢ်ကဲ, မ့ၢ်ကဲန့ၣ် မ့ၣ်အူအီၣ်တၢ်အဃိလီၤ. ဘၣ်ဆၣ်ပမ့ၢ်ပာ်သူၣ်ပာ်သး ဒွဲၣ်ဒွဲၣ်ဒွဲၣ်တၢ်အယဲနဲၣ်, ခီဖျိလၢဖၣ်ဆါပာ်ဟီအတဲတဘၣ်ဘၣ်, ခီဖျိလၢသ့ၣ်လၣ်အူတဃ့အတဲဘၣ်, မ့ၣ်အူအကလုၢ်ထီၣ်ဝဲဒၣ်, မ့ၣ်အူပံာ်, မ့ၣ်အူကလုၢ်ထီၣ် မ့ၣ်အူပံာ်, မ့ၣ်အူအကလုၢ်တခါန့ၣ်ဒ်တအီၣ်တၢ်ဘၣ်ကွၢ်, အဝဲဒၣ်ဒုက္ခပေးတာ, နနၢဘၣ်ဒီးအဆင်တပြေ, မ့ၣ်အူဒီးတကဲကဲ, နထးဒွဲၣ်ဒီးတန့ၢ်န့ၢ်, အဃိယဆိကမိၣ်တဘျီဘျီ မ့ၢ်ဝဲပမ့ၢ်အီၤမ့ၣ်အူလၢ် မ့ၢ်မ့ၢ်မ့ၣ်အူလုၢ်လဲၣ်, မ့မ့ၢ်မ့ၣ်အူလုၢ်ဒုးမၤတဂ့ၤ, ကစၢ်ယွၤတဒိလီၤနၤလၢဟီၣ်ခိၣ်အံၤသုမ့ၢ်မ့ၣ်အူလုၢ်, မ့ၣ်အူလုၢ်ဒုးနၤနမဲာ်ဘၣ်ပံာ်နမဲာ်ထံထီၣ်တၢ်ထီၣ် တဂ့ၤနီတခါ တအီၣ်ကီတၢ်ကီဘၣ်, တကဲဘျုးကဲဖှိၣ်ကီဘၣ်, တဂ့ၤစ့ၢ်ကီးလၢပှၤနၢဘၣ်အဂီၢ်ဘၣ်. အဃိသတးမ့ၢ် နဲဒ်ကစၢ်ယွၤဒိလီၤနၤလၢတၢ်ကပီၤ လၢနမ့ၢ်ကပီၤမးနအီၣ်တၢ်လီၤ. ဘၣ်ဆၣ်မ့မ့ၢ်နမ့ၢ်လီၤမ့ၣ်အူလုၢ်ဒ်နအီၣ်တၢ်တန့ၢ် ဒုက္ခပေးတာ နပာ်တရံးဖဲန့ၣ် ဒီဒူၣ်လီၤ. အဃိတယဲသ့ၣ်ညါ လၢ်မ့ၢ်လုၢ်လဲၣ် တနံၤညါအံၤနမ့ၢ်မ့ၣ်အူလၢ်, နမ့ၢ်တၢ်ကပီၤမ့ၢ် နမ့ၢ်မ့ၣ်အူလုၢ်လဲၣ်, မ့ၢ်မ့ၣ်အူလုၢ်ဒ်ခွဲးထီၣ်က့ၤအီၤဘၣ်လံ, နမ့ၢ်ခွဲးကဖီထီၣ်က့ၤအီၤမၤဘၣ်မလဲၣ်, အဝဲဒၣ်ကကပီၤက့ၤန့ၣ်လီၤ. အဃိသတးန့ၣ် တနံၤညါအံၤ ကစၢ်ခရံာ်ဒိလီၤပှၤလၢ ပမ့ၢ်တၢ်ကပီၤ, တၢ်ကပီၤမးတမ့ၢ်လၢၤလၢကပီၤလၢနလီၢ်ဘၣ်, ဂဲၤဆၢထၢၣ်ကပီၤထီၣ်တက့ၢ်. နဘၣ်ဂဲၤဆၢထၢၣ်. အဃိသတးန့ၣ် တဲဝဲဒၣ်တဘျီန့ၣ် ပၢ်တဂၤခီဝဲဒၣ် အန့ၣ်မ့ၢ်တိၢ်, ဒီးကဘီမ့ၢ်န့ၣ် ကဘၣ်အိးထီၣ်ဝဲဒၣ်တိၢ်, မ့တမ့ၢ်ကဘၣ်ပျးဒၣ်မ့ၣ်အူ. ဖဲန့ၣ်ပၢ်တဂၤဘၣ်လၢလဲၤပှ့ၤန့ၢ်ဒၣ်အဖိဟဲအိၣ်သကိးန့ၣ်, အဖိဟဲအိၣ်သကိးဘျီန့ၣ် အဝဲလဲၤပှ့ၤန့ၢ်အကိၢ်, ဖဲန့ၣ်န့ၣ် ကဘီဖးဒိၣ်တဘ့ၣ်ဟဲလံ. ဘၣ်ဆၣ်ဒ်သိးကထံၣ်ဝဲဒၣ်တိၢ်အိၣ်ဝဲဒၣ်တဘိအဂီၢ်န့ၣ် အပၢ်အီၤန့ၣ် မ့ၢ်လၢလဲၤပှ့ၤဒီးအဖိအခံအဆံး, ဖဲန့ၣ်ပၢ်နၢ်ဟူဝဲဒၣ် ကဘီ အီၣ်ဆွဲသၣ်ဘီန့ၣ် အဝဲဒၣ်ဟဲက့ၤဃ့ၢ်ဝဲလီၤ, ဟဲက့ၤဃ့ၢ်ဝဲဒၣ်အံၤ မ့ၢ်အံၤတဘျီမး ကဘီအ speed ဒီးအဝဲအ speed န့ၣ် တမ့ၢ်ကတုၤသီလိာ်သး, ကဘီကဟဲတုၤဆိ မ့ၢ်တထံၣ်ဝဲဒၣ်တၢ်ကပီၤလၢတိၢ်တခါအံၤ ဖီခိၣ်ကဘီကတဲာ်ကွံာ်တိၢ်န့ၣ်လီၤ. ဖဲန့ၣ်န့ၣ် အဝဲဒၣ်ဟဲက့ၤဃ့ၢ်ဝဲလၢန့ၣ်န့ၣ် ကဘီတၢ်ဟဲလၢအချ့န့ၣ်, ဖဲန့ၣ်န့ၣ် အပၢ်ဟဲက့ၤတတုၤဘၣ်ဘျီ ဖိခံဂၤအံၤန့ၣ်ဘၣ်ယိၣ်တၢ် ဖိခံဂၤအံၤန့ၣ်ဘၣ်ယိၣ်တၢ်ဘျီန့ၣ် ဒ်သိးမ့ၣ်အူတခါအံၤကကပီၤဒီး အဝဲဖိသၣ်ဒီးဒွဲၣ်တၢ်တသ့တၢ်တသ့ ကဒွဲၣ်ကပီၤတသ့ဘျီန့ၣ် အဝဲသ့ၣ်ဒီပုၢ်ဝဲၢ်ခံဂၤမၤဝဲဒ်လဲၣ်. တဲဒၣ်ဒ့ခွါ, အိၣ်နဲလၢတၢ်ပျၢ်, အဝဲမ့ၢ်န့ၣ် director, အိၣ်နဲလၢတၢ်ပျၢ်, မၤမၤကထီၣ်လၢနဖီခိၣ်, ခလိန့ၣ်တၢ်ထီန့ၣ်, ဖဲန့ၣ်ဘျီန့ၣ် အပုၢ်အီၤန့ၣ် အိးထီၣ်ခလိတဘၣ်ဘျီန့ၣ် ဒ်အဝဲၢ်တဲအီၤသိး အဝဲဒၣ်ကိးလီၤဝဲဒၣ်အပျိၢ်လၢတၢ်ပျၢ်, ဒီးအဝဲၢ်န့ၣ်ယီၤဝဲဒၣ်အပျိၢ်ဘျီတချုး အဝဲဒၣ်အိးထီၣ်တၢ်ကပီၤတဲဆါ ဃၢ, တၢ်အဒိၣ်န့ၢ်အီၤဒီးယီၤနၤကသဲးသး, တဲဝဲဃၢဒုဃၢမီၤ နာ်က့ မ့ၢ်လၢတၢ်အရေးကြီးအဃိ ယီၤစ့ၢ်ကီးမၤမၤဧၢ, အီ တဘျီဘျီ, ပဝဲသ့ၣ်တဖၣ် ပကဟ့ၣ်ထီၣ်တၢ်ကပီၤန့ၣ် မၤတဂ့ၤနီၤ, ပဘၣ်ကွၢ်ဆါပသးလၢဝဲအဖီလာ်, ပဘၣ်တူၢ်တၢ်အဃၢ, နဆိကမိၣ်နအိၣ်တဘျီဃီ နဟ့ၣ်ကညီတဂ့ၤ. အဃိသတးန့ၣ် တနံၤညါအံၤ တၢ်ကပီၤလၢပကပီၤထီၣ်စ့ၢ်ကီး ပဘၣ်လဲၤခီဖျိ တၢ်အဆါ တၢ်အဃၢသ့ၣ်တဖၣ် ကအိၣ်ဝဲဒၣ်စ့ၢ်ကီးသပှၢ်ကတၢၢ်န့ၣ်လီၤ. ဘၣ်ဆၣ်ပကမၤလိသကိးတနံၤအံၤ တၢ်လၢကစၢ်ယွၤဒိလီၤဝဲဒၣ် တၢ်ကပီၤအလုၢ်အပှ့ၤသ့ၣ်တဖၣ် လၢပကဟံးန့ၢ်အီၤ လၢတဂီၤညါအံၤ ကစၢ်ယွၤအကလုၢ်ကထါအဂီၢ်န့ၣ် တၢတခါန့ၣ် တၢ်ကပီၤန့ၣ် ဆူဖျိတၢ်ကိးနၢၤဒဲးန့ၣ်လီၤ. အလင်းသည် နေရာတိုင်းကို သက်ရောက်နိုင်၏။ တၢ်ပူၤဖိဆံးဆံးဖိတပူၤ တၢ်ကပီၤနုာ်လီၤဝဲဒၣ်န့ၣ်လီၤ. တၢ်ပူၤဖးဒိၣ်ကံ တၢ်ကပီၤနုာ်လီၤဝဲဒၣ်သ့န့ၣ်လီၤ. တုၤတၢ်ကပီၤကပီၤလံန့ၣ် ကယဲၢ်မ့ၢ် တၢ်ခဲလၢာ်န့ၣ် အဝဲဒၣ်နုာ်လီၤဝဲဒၣ်သ့ဝဲဒၣ်ခဲလၢာ်အဃိန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပဘၣ်ကဲထီၣ်က့ၤဝဲဒၣ် တၢ်ကပီၤန့ၣ်လီၤ. ပကဲထီၣ်တၢ်ကပီၤသ့ဝဲဒၣ်ဒ်လဲၣ်. တနံၤညါအံၤ နမ့ၢ်တကပီၤန့ၣ် တနံၤညါအံၤ ပှၤလၢအကပီၤဒ်တဘၣ်သုထုးလီၤပံာ်အီၤတဂ့ၤ. ပှၤတဂၤတခွဲဝဲဒၣ်ဆွဲၣ်, တခွဲဝဲဒၣ်ဆွဲၣ်, လဲၤတခွဲဝဲဒၣ်ဆွဲၣ်န့ၣ် တဘ့ၣ်ခါအိးဃာ်ဝဲဒၣ်အကုၢ် လၢခံထးတခွဲန့ၣ်ဒီးဆွဲၣ်တဘ့ၣ်ဘျီန့ၣ် အဝဲဒၣ်အိးထီၣ်ဃာ်ဝဲဒၣ်အကုၢ်, အိးထီၣ်ဃာ်ဝဲဒၣ်အကုၢ်ဘျီန့ၣ် ပှၤအိၣ်လၢတၢ်ကပၤတဂၤတဲအဖု, မုၢ်ကနခွဲန့ၣ်ဆွဲၣ်ဖးဒိၣ်တဘ့ၣ်ခါ, နအိးဃာ်နကုၢ်ဘၣ်မနုၤလဲၣ်. ယသ့ၣ်နီၣ်ထီၣ်ယလဲၤတခွဲညါ, ဒီးပဒီပုၢ်ဝဲၢ်မုၣ်တဂၤ အဝဲပအိၣ်လၢကီၢ်ပယီၤန့ၣ်တၢ်ညီဧါ, ဆွဲၣ်န့ၣ်အပံတနံဒီးအီၣ်, ဆွဲၣ်န့ၣ်အဖးဒိၣ်ဒီးအီၣ်, ဆွဲၣ်အမိၢ်ဧါ ဆွဲၣ်အဖါမးပတသ့ၣ်ညါ, ဘၣ်ဆၣ်လဲၤတခွဲညါ, လဲၤတခွဲဒီတနံၤတန့ၢ်နီတဘ့ၣ် ခွဲခွဲခွဲယုၢ်ထီၣ်ယုၢ်ထီၣ်အံၤ, န့ၣ်လၢဆွဲၣ်ဖးဒိၣ်တဘ့ၣ် အပ့ၢ်လၢပှဲၤ, အလဲၤမးလၢပှဲၤ, ဆိကမိၣ်သးသးပၢၢ်လၢကုၢ်ပူၤ, တဲဒၣ်သရၣ်ဧၢ, နဘၣ်က့ၤပျၢ်လီၤလးသၢ, နခွဲဆွဲၣ်က့ၤဘၣ်လၢအမိၢ်အိၣ်, မတၤမၤတထံၣ်, မတၤမၤတထံၣ်နာ်က့ ထံကီၢ်တကဲဘၣ်, မ့မ့ၢ်ဝဲပအိၣ်ဒီး အရေးတကြီး, ဘၣ်ဆၣ်ပထံၣ်ထံကီၢ်တနီၤနီၤန့ၣ် အဝဲသ့ၣ်တဖၣ် ဆွဲၣ်လၢနဘၣ်အီၣ်အိၣ်, ဆွဲၣ်လၢနတဘၣ်အီၣ်ဒ်အိၣ်, အက့ဒီးဝဲခွဲဒၣ်ဆွဲၣ်န့ၣ်ခံဘ့ၣ်ဘျီန့ၣ်, အိးထီၣ်ဝဲဒၣ်အခိၣ်န့ၣ် သံကွၢ်ဒၣ်မုၢ်ဂၤပှၤ, တဲက့ၤဒၣ်ပှၤသံကွၢ်တဂၤ, တၢ်လၢဆွဲၣ်န့ၣ် မ့ၢ်အိၣ်တဘ့ၣ်ခါဂုာ်ကျဲးစၢးထီၣ်တၢ်ဖီခိၣ်လီၤ. ဘၣ်ဆၣ်တုၤအိၣ်ခံဘ့ၣ်တလိၣ်နကးတံာ်အခိၣ်လဲၣ်. အန့ၣ်တဘ့ၣ်မ့ၢ်ထီၣ်န့ၣ်တဘ့ၣ်ယူၢ်လီၤ, အန့ၣ်တဘ့ၣ်မ့ၢ်ထီၣ်အန့ၣ်တဘ့ၣ်ယူၢ်လီၤ, ကွၢ်ထီၣ်တတုၤနီတဘျီလၢၤဘၣ် မ့ၢ်စဲဃဲးန့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် ပတၢ်ကပီၤကတုၤလၢသနၢၣ်ကီသနၢၣ်အဂီၢ် တနံၤညါအံၤ ပတဂုာ်ကျဲးစၢးကပီၤဘဲန့ၣ်, မ့ၢ်ပဝဲသ့ၣ်တဖၣ် ပယူၢ်လီၤလီၤပသးလၢတၢ်ကပီၤအံၤကဟါမၢ်အဂီၢ်ဧါ. ပမ့ၢ်ကွၢ်ဒၣ် လံာ်စီဆှံပူၤန့ၣ် တၢ်ဂံၢ်စၢ်ဘါစၢ်အိၣ်ဒီးပှၤကိးဂၤဒဲးလၢပလီၢ်ပကျဲ ပသနၢၣ်ဒၣ်စုာ်စုာ်ဒ်လံာ်ယိၤဟၣ်အဆၢဒိၣ် 4 အဆၢဖိ 39 န့ၣ်, သိၣ်လိပဝဲသ့ၣ်တဖၣ် ပိာ်မုၣ်တဂၤ တဂ့ၤဘၣ် တအိၣ်ဘၣ်နီၢ်ဆါလၢ ပှၤအတၢ်ကရၢကရိအချၢဒီးမ့ၢ်စဲဃဲ တၢ်နဝၤအိၣ်ယဲၢ်ဆီတဘျီဃီဒီး နအိၣ်လၢတၢ်ကရၢကရိချၢဘၣ်လီၤ. ဒီးအဝဲဒၣ်ဟဲဒၢးဝဲဒၣ်ထံ, တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤတနံၤအံၤ ပှၤကိးဂၤဒဲးန့ၣ်လိၣ်ဘၣ်ဝဲဒၣ်ထံလီၤ. ဒ်န့ၣ်အသိးလၢနီၢ်သးအဂီၢ်န့ၣ် ပှၤကိးဂၤဒဲးလိၣ်ဘၣ်ဝဲဒၣ်သးသမူလၢအမ့ၢ်ဒၣ်သးသမူအထံကျိန့ၣ်လီၤ. အဃိန့ၣ် အဝဲဒၣ်ဟဲဒၢးဒၣ်ထံလၢပှၤအါဂၤတဟဲဒၢးထံဆၢကတီၢ် ဘၣ်ဆၣ်ဆၢကတီၢ်ဖဲန့ၣ် ပထံၣ်ဘၣ်လၢအဝဲဒၣ်ထံၣ်ဝဲဒၣ်ဒီးခရံာ်လၢအတၢ်ဟဲဃ့အိအီၤထံန့ၣ်လီၤ. အဲၣ်ဒိးတဲဝဲဒၣ်တၢ်မနုၤလဲၣ်, ကစၢ်ခရံာ်ဃ့အိအီၤထံန့ၣ် တမ့ၢ်လၢကစၢ်ခရံာ်ကအိထံလၢ အဝဲဒၣ်ဒၢးအီၤဒီးကစၢ်ခရံာ်ကတဲအီၤလၢတၢ်ဘျုးလီၤ, တမ့ၢ်ဘၣ်. ကစၢ်ခရံာ်အဲၣ်ဒိးသ့ၣ်ညါလၢ တၢ်လၢအဝဲဒၣ်ကဟ့ၣ်ဝဲအံၤန့ၣ် မ့ၢ်ဝဲဒၣ်တၢ်လၢနဂီၢ်တစိၤသးန့ၣ်လီၤ. အခဲတၢ်သူနသးလၢနဝၤ ဒီးနဟံးတဂၤဝံၤတဂၤ နကဟံးဒံးဧါနတဲဘၣ်. အဃိသတးန့ၣ် တနံၤအံၤနမ့ၢ်သူဒၣ်တၢ်လၢနသူနသးန့ၣ် နကသးဝံၤထီဘိလီၤ. ထံစ့ၢ်ကီးနအိဝံၤနအဲၣ်ဒိးအိထီဘိလီၤ. ဘၣ်ဆၣ်တနံၤညါအံၤ အိယၤ, ကစၢ်ခရံာ်အဲၣ်ဒိးတဲဝဲဒၣ်ဒ်န့ၣ်န့ၣ်လီၤ. တနံၤအံၤပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲးစ့ၢ်ကီး ဆၢကတီၢ်ဘၣ်ဝဲဒၣ်လၢ နကထံၣ်ဒီးခရံာ်လၢထံပူၤ လၢအမ့ၢ်ဒၣ် တၢ်လီၤထူလီၤယိာ်အထံမူအဂီၢ်န့ၣ်လီၤ. ပကထံၣ်ဘၣ်ဝဲဒၣ်ဒ်မ့မ့ၢ်နာ်က့ ပှၤလၢအိၣ်လၢ မ့မ့ၢ်ၡၤမရံမုၣ်တဂၤဘၣ်ဆၣ် အဝဲသံကွၢ်ဒၣ်ကစၢ်ခရံာ်တၢ်ဂ့ၢ်တခါ ဘၣ်ဃးတၢ်ဘူၣ်တၢ်ဘါဂ့ၤ, သံကွၢ်ဘၣ်မ့ၤၡံယၤဂ့ၤ, လၢခံဒီးကစၢ်ခရံာ်တဲအီၤလဲၣ်, ပှၤလၢအကတိၤတၢ်ဒီးနာ်က့ မ့ၢ်ပှၤလၢနဆၢထံၣ်အီၤ လၢနမိၢ်ပၢ်ဖံဖုသ့ၣ်တဖၣ် ကွၢ်လၢ်ဝဲဒၣ်န့ၣ်လီၤ. စးထီၣ်ဖဲန့ၣ်မုၢ်က အဝဲဒၣ်တၢ်တခါလၢအမၤဝဲအဆိကတၢၢ်န့ၣ် ပာ်တ့ၢ်ထံသပၢၤန့ၣ်လီၤ. တတဲဝဲဒၣ်ကစၢ်ခရံာ်ဧၢ, နတဲဒၣ် ယဘၣ်သူၣ်ဘၣ်သး ယကက့ၤပာ်ထံသပၢၤတခါအံၤလၢယဟံၣ်မ့ၢ်ဝံၤဘၣ် ယခးတဲတၢ်သးခု တတဲဘၣ် ပာ်တ့ၢ်ထံသပၢၤတဘျီဃီ လဲၤဃ့ၢ်နုာ်ဆူသဝီလၢပှၤတကနၣ်အီၤ, ပှၤညိကွံာ်အီၤသဝီပူၤဒီး လဲၤတဲဝဲဒၣ်ဒ်လဲၣ်, ယထံၣ်ဒီးမ့ၣ်ၡံယၤ လၢအကတိၤတၢ်ဒီးယၤ, လၢပမိၢ်ပၢ်ဖံဖုသ့ၣ်တဖၣ်တဲလံ ပှၤအံၣ်စရ့လးဖိသ့ၣ်တဖၣ် အတၢ်မုၢ်လၢ်အဒိၣ်ကတၢၢ်န့ၣ် ဆၢထံၣ်ဒီးမ့ၣ်ၡံယၤ, အဃိသတးပှၤကွၢ်သိ ပကထံၣ်ဘၣ်အဖုၣ်ကတၢၢ်လၢမုၢ်လၢ်မ့ၣ်ၡံယၤ, ဒ်န့ၣ်အသိးပှၤမၢ်ကူးဖိသ့ၣ်တဖၣ် မုၢ်လၢ်စ့ၢ်ကီးဝဲဒၣ်တၢ်ဂ့ၢ်အံၤန့ၣ်လီၤ. ပှၤသဝီဖိသ့ၣ်တဖၣ် ဟဲဃ့ၢ်ဝဲဒၣ်ဒီတဝ့ၢ်, လံာ်စီဆှံတဲဒၣ်ဒီတဝ့ၢ်, 39 ဖဲန့ၣ် ပကထံၣ်ဘၣ်ဒၣ်ဒ်လဲၣ်, ပကထံၣ်ဘၣ်ယိၤဟၣ်အဆၢဒိၣ် 4 အဆၢဖိ 39 ဖဲန့ၣ် အဝဲဒၣ်ပာ်ဖျါဒၣ်ဒ်လဲၣ်, ဒီးပိာ်မုၣ်အုၣ်အသးလၢအဝဲဒၣ် ဒီးစံးဘၣ်ယၤလၢ ယမၤတ့ၢ်တၢ်တမံၤလၢ်လၢ် အတၢ်ကတိၤအဃိဒီး ပှၤဝ့ၢ်ဖိတဖျၢၣ်န့ၣ် ပှၤၡၤမရံဖိအါဂၤစူၢ်က့ၤနာ်က့ၤအီၤလီၤ. ဝ့ၢ်တဖျၢၣ်န့ၣ်အပူၤ ပှၤဝ့ၢ်ဖိသ့ၣ်တဖၣ် ထံၣ်ဝဲဒၣ်ခရံာ် ခီဖျိလၢပိာ်မုၣ်တဂၤအံၤ အတၢ်ကပီၤလၢအမ့ၢ်ဒၣ် ဟဲက့ၤစိာ်ဝဲဒၣ် ဆူပှၤဝ့ၢ်ဖိသ့ၣ်တဖၣ်အံၤအဂီၢ်န့ၣ်လီၤ. တနံၤညါအံၤ တၢ်သးခုကစီၣ်စံးတၢ်န့ၣ် မ့ၢ်ဒၣ်ပှၤလၢအသးခံးသ့ၣ်တဖၣ်အံၤ အမဲာ်ကအီၣ်ထီၣ်က့ၤသးလၢ ကဘၣ်ထံၣ်ဒီးခရံာ်န့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် လၢ ပဝဲသ့ၣ်တဖၣ် တနံၤညါအံၤ ပဘၣ်ကဲထီၣ်က့ၤဝဲဒၣ် တၢ်ကပီၤအဆၢကတီၢ် မ့ၢ်တၢ်တခါလၢအရ့ဒိၣ်န့ၣ်လီၤ. လၢယဖးဘၣ်ဝဲဒၣ် အဖုရိလဲအတၢ်ကွဲးအိၣ်တခါ တဲဒၣ်ပှၤကညီမုၣ်နၢၣ်စ့ၣ်တဂၤန့ၣ် အဝဲဒၣ်န့ၣ် ပှၤကညီန့ၣ်အါတက့ၢ်မၤဒၣ်နၢၣ်စ့ၣ်တၢ်မၤ, လၢထံအကီၢ်နာ်က့ ပထံၣ်အါတက့ၢ်မၤဒၣ်နၢၣ်စ့ၣ်တၢ်မၤ, လၢပကီၢ်ပယီၤလၢမၤဝဲဒၣ်နၢၣ်စ့ၣ်တၢ်မၤ. တနံၤန့ၣ် အဝဲဒၣ်အဆေးခန်းဖိန့ၣ် တမ့ၢ်ဆေးခန်းလၢအဒိၣ်ဘၣ်, မ့ၢ်ဒၣ်ဆေးခန်းဖဲအဘၣ်လီၤ. ဒီးဒ်သိးတၢ်ဖိတၢ်လံၤတစိၢ်မး တနံၤန့ၣ် တဲဒၣ်ကလၤသူသးပှၢ်တဂၤ, ဒီးကလၤသူဒီးအညၣ်တဝါဘၣ်န့ၣ်, ကလၤသူသးပှၢ်တဂၤန့ၣ် လဲၤထူစံာ်လၢစံာ်ပျီပူၤဒီး အခီၣ်ဘၣ်ဆဲးဝဲဒၣ်ဒီး အန့ၣ် တၢ်န့ၣ်ဒီး ပှၤဝးဖးထီယံၤတဘိ တၢ်ဆဲးဝဲဒၣ်လၢအခီၣ်ညါသးလိၤလိၤဒီးအတၢ်ဝးတခါန့ၣ်ထံၣ်ထီၣ်ဝဲဒၣ်တန့ၢ်ဘၣ်. ဖဲန့ၣ်အသွံၣ်ထီၣ်ပီၢ်ယွၤဒီးဘၣ်ဟဲထဲကပံာ်, တၢ်နထူစံာ်န့ၣ်ကဘၣ်ဟဲကပံာ်ဒီး အဝဲဒၣ်အညၣ်လၢသူ ဘၣ်ဟဲလၢကပံာ် ဘျီဟဲဝဲဒၣ်လၢသရၣ်မုၣ်တဂၤန့ၣ်အဆေးခန်း ဟဲဝဲဒၣ်တဘျီဃီန့ၣ် သရၣ်မုၣ်တဂၤန့ၣ်ကွၢ်ဝဲဒၣ်ဖုသးပှၢ်တဂၤအံၤ, ဒီးအမ့ၢ်ထံၣ်ထီၣ်ဝဲဒၣ်န့ၣ်ကဆါလီၤ, ဒီးကဆါစ့ဃဲၤလီၤ. ဒီးအဝဲဒၣ်ဃုဝဲဒၣ်ထးလၢကထုးထီၣ်တၢ် လၢအဒိၣ်ထဲန့ၣ်န့ၣ်တအိၣ်ဘၣ်. ဖဲန့ၣ်အဝဲဒၣ်န့ၣ် ပာ်ထီၣ်ဝဲဒၣ်အဖုလၢကတဲာ်အလိၤ, ဒီးသ့ကွံာ်န့ၢ်ဝဲဒၣ်အခီၣ်, သ့ကွံာ်န့ၢ်ဝဲဒၣ်အခီၣ် လၢအဘၣ်ဝဲဒီးကပံာ်ဝံၤဘျီန့ၣ် တဲဒၣ်အဖုဧၢ, ယအဲၣ်ဒိးထဲထီၣ်န့ၢ်နထးလၢအဘၣ်ဆဲးနခီၣ်တခါအံၤန့ၣ်, ယပျၢ်ယၤမ့ၢ်ဂ့ၤ, တၢ်လၢပှၤသူဝဲဒၣ်လၢ ပှၤကထဲထီၣ်တၢ်အဂီၢ်တအိၣ်ဘၣ်အဃိန့ၣ် ဝံသးစူၤဘံၣ်ဃာ်နမဲာ်တစိၤ. ဖဲန့ၣ်န့ၣ် အဖုသးပှၢ်တဂၤအံၤ အဝဲဒၣ်ဘံၣ်ဃာ်ဝဲဒၣ်အမဲာ်ခါန့ၣ်, သရၣ်မုၣ်တဂၤအံၤန့ၣ် မုၢ်ကတၢ်အခိၣ်ဆူလၢအဖျါတ့ၢ်ဝဲဒၣ်စံကိးဖိန့ၣ် အဝဲဒၣ်အံၣ်ဝဲဒၣ်လၢအမဲာ်, ဒီးအဝဲဒၣ်ထုးထီၣ်ဝဲဒၣ်ကယီကယီ ဖုသးပှၢ်တဂၤတၢ်ဆါကီကလူး, ဘၣ်ဆၣ်ဖဲအဝဲဒၣ်စိာ်ဝဲဒၣ်အမဲာ်ဒီးထံၣ်ဝဲဒၣ် သရၣ်မုၣ်တဂၤလၢအဒိၣ်တၢ်ဂ့ၤဒိၣ်တၢ်ဝါတဂၤအံၤန့ၣ် အခီၣ် လၢတၢ်ခိၣ်ဆူအိၣ်တခါအံၤ အံၣ်ထုးထီၣ်ဝဲဒၣ်လၢအမဲာ်တဘျီဃီန့ၣ်, ဖုသးပှၢ်တဂၤတသီၣ်လၢၤနီတဘျီ ကီၢ်ကစုဝဲဒၣ်, ဒီးလၢခံထုးထီၣ်ဝဲဒၣ်န့ၣ် ဘိၣ်ဘံန့ၢ်ဝဲကၠၢ်ကၠၢ်နးနး လၢခံတနွံ ဖုသးပှၢ်တဂၤ ဟဲဝဲဒၣ် တဲဝဲဒၣ် သရၣ်မုၣ်တဂၤန့ၣ် နမ့ၢ်မတၤလဲၣ်. ဖဲန့ၣ် အဝဲဒၣ်တဲ ယမ့ၢ်ပှၤခရံာ်ဖိန့ၣ်လီၤ. ယအဲၣ်ဒိးစူၢ်က့ၤနာ်က့ၤနယွၤလၢနဘါအီၤန့ၣ်လီၤ. ယဖးတကတိၤတၢ်နီတမံၤ, အိၣ်ဒၣ်တၢ်လၢအဝဲဒၣ်မၤဝဲဒၣ်အံၤန့ၣ် ကဲထီၣ်ဝဲဒၣ်တၢ်အုၣ်သးဖးဒိၣ်လၢကစၢ်ယွၤအဂီၢ်န့ၣ်လီၤ. နမ့ၢ်မတၤလဲၣ်. တဲဒၣ်ယမ့ၢ်ပှၤခရံာ်ဖိ, ယအဲၣ်ဒိးစူၢ်က့ၤယွၤလၢနဘါအီၤန့ၣ်လီၤ. မ့ၢ်ဝဲဒၣ်တၢ်တခါ လၢတနံၤညါအံၤ တၢ်ကပီၤန့ၣ် ကလၤသူလဲၤသးလီၤ, ကိးလီၤဝါလၢသးလီၤ. ပှၤကိးဂၤဒဲးလိၣ်ဘၣ်ဝဲဒၣ်လၢတနံၤညါအံၤ ခရံာ်လၢအဒိလီၤပှဲၤပှၤစူၢ်က့ၤနာ်က့ၤတၢ်လၢပကဘၣ်ကပီၤထီၣ်အံၤန့ၣ် ဂဲၤဆၢထၢၣ် ဒီးကပီၤထီၣ် အဂ့ၢ်ဒ်လဲၣ်, ဟီၣ်ခိၣ်အံၤပှဲၤမးဒီးတၢ်ခံးလီၤ. အခဲအံၤဒုးနသးကွၢ်, နကွၢ်လၢသဒ့ပူၤဒီး မၤကလၢ Minnesota လၢ Saint Paul တဖၣ်န့ၣ် ပိာ်လံၤသ့ၣ်တဖၣ် ဒီးကမျၢၢ်သ့ၣ်တဖၣ် မၤကီမၤခဲထီၣ်အသး အမျိုးမျိုးလီၤ. ဒီးပထံၣ်ဘၣ်လၢဘၣ်တၢ်ထုးထီၣ်ဒၣ် မနၤခီဒၣ်တဟးထီၣ်ဘၣ်, ဆိကမိၣ်သးလၢအမဲရကၤလီၤ, တမ့ၢ်ဒၣ်ဘၣ် မနၤက 9 နၣ်ရံၣ် ကွၢ်ဒီး လၢအလိၤလၢန့ၣ်တပၤ တၢၢ်လွံၢ်ကထြၢတဖျၢၣ်လီၤပှီၢ်လၢ 9 နၣ်ရံၣ်အဆၢကတီၢ် ဝ့ၢ် တၢ်ကီတၢ်ခဲ တကးဒံးဘၣ် နကွၢ်ကဒီးလၢအမၠၣ်ကျဲဖီခိၣ် ကါသ့ၣ်တဖၣ်ဘၣ်တဲ အိၣ်ဒီးထဲတၢ်ကီတၢ်ခဲတခါအံၤ, အဃိသတးန့ၣ် တနံၤညါအံၤန့ၣ် ပဝဲပမ့ၢ်တကဲထီၣ်က့ၤတၢ်ကပီၤ တၢ်ခံးလၢဟီၣ်ခိၣ်အံၤန့ၣ် ကခံးအါထီၣ်လီၤ. အဃိသတးန့ၣ် ကစၢ်ခရံာ်ဒိလီၤပှဲၤသ့ၣ်တဖၣ် လၢပကဘၣ်ကဲထီၣ်တၢ်ကပီၤ လၢပှၤကိးဂၤဒဲးကထံၣ်က့ၤခရံာ်န့ၣ်လီၤ. ခံခါတခါ တၢ်ကပီၤန့ၣ် နဲၣ်ပှၤကျဲလၢအဘၣ်န့ၣ်လီၤ. တုၤနအိၣ်ဒီးတၢ်ကပီၤလံဒုး နကဘၣ်လဲၤကျဲဖဲလဲၣ်နသ့ၣ်ညါလီၤန့ၣ်. အဃိသတးန့ၣ် တနံၤညါအံၤန့ၣ် ပမ့ၢ်ကွၢ်ဒၣ်ဖဲလံာ်ကတိၤဒိအဆၢဒိၣ် 10 အဆၢဖိ 29 ဖဲန့ၣ်န့ၣ် ကစၢ်ခရံာ် ကစၢ်ယွၤအတၢ်အၢၣ်လီၤအီလီၤဝဲဒၣ် ဘၣ်ဃးဒီးပှၤအတီအလိၤအတၢ်အိၣ်ဂၢၢ်အိၣ်ခၢး အတိၢ်တၢ်အိၣ်န့ၣ် မ့ၢ်ဝဲဒၣ် ယွၤအကျဲမ့ၢ်တိၢ်တၢ်အိၣ်လၢပှၤအလၢအပှဲၤအဂီၢ်, မ့မ့ၢ်တၢ်ဟးဂီၤအိၣ်ဝဲလၢပှၤမၤအၢတၢ်အဂီၢ်လီၤ. အဃိသတးတနံၤအံၤတုၤနလဲၤတၢ်လၢတၢ်ကပီၤအကျဲလံန့ၣ် ကျဲဘၣ်လံ. အဂ့ၢ်ဒ်လဲၣ်, ယွၤမ့ၢ်တိၢ်တၢ်အိၣ်, မ့ၢ်တၢ်ဂၢၢ်တၢ်ကျၢၤလၢနီၢ်. အဃိသတး နၢ်ဟူဆၢဒိၣ် 1 ဆၢဖိ 7 န့ၣ်တဲလဲၣ်, ယွၤမ့ၢ်တၢ်ဂ့ၤလီၤ. မ့ၢ်တၢ်ဂ့ၤလၢတၢ်ကီတၢ်ခဲအမုၢ်တနံၤလီၤ. ယွၤသ့ၣ်ညါ ပှၤလၢအသန့ၤအသးလၢအီၤအဂီၢ်န့ၣ်လီၤ. တနံၤအံၤတုၤတၢ်ကပီၤမ့ၢ်ပာ်န့ၣ် ပလဲၤတၢ်ကျဲတကမၣ်ဘၣ်. ပနီၢ်ကစၢ်လၢပတကမၣ်အသိးန့ၣ် ပှၤလၢအလဲၤတၢ်ဒီးပဝဲသ့ၣ်တဖၣ်စ့ၢ်ကီး ကမၤဝဲဒၣ်တသ့ဘၣ်. ကစၢ်ခရံာ်အိၣ်ဖျဲၣ်ဒၣ်လဲာ်န့ၣ် တၢ်ကပီၤ လိၣ်ဝဲဒၣ်လၢကဆှၢပှၤမၤကူးဒီးပှၤလၢကလဲၤလၢအအိၣ်အသိးန့ၣ်, တနံၤညါအံၤ မ့တမ့ၢ်လၢကစၢ်ခရံာ်ဒုးကဲနၤ ဟီၣ်ခိၣ်အံၤအကပီၤန့ၣ် ပှၤကလဲၤလၢကစၢ်ခရံာ်အအိၣ်န့ၣ် လဲၤဝဲတသ့ဘၣ်. အဃိနသ့ၣ်ညါ နမ့ၢ်တၢ်ကပီၤလၢဘၣ်ဆှၢပှၤလၢကျဲအဘၣ်အီၤန့ၣ် မ့ၢ်ပသ့ၣ်ညါလီၤပသးကစီဒီဧါ. အဃိန့ၣ်တနံၤညါအံၤမ့ၢ်တၢ်တခါ လၢအရ့ဒိၣ်ဝဲဒၣ်န့ၣ်လီၤ. တၢ်ဘျးတဂၤ လၢဃုာ်စီၤပၤအညၣ်လၢစီၤပၤဘူၣ်လၢရ့ၣ်ကီၢ်ပူၤ ဖဲန့ၣ်ပှၤခိးတၢ်သ့ၣ်တဖၣ် နၢ်ဟူဟဲဃ့ၢ်ဒီးဃဲၣ်ဒီးဘီဖဲန့ၣ်ဘျီန့ၣ် အဝဲသ့ၣ်ညါဝဲဒၣ် ဒ်လဲၣ်မးဃ့ၢ်တပူၤဘၣ်. ဖဲန့ၣ်အဝဲဒၣ်ဆ့ၣ်နီၤလၢသ့ၣ်ဖးဒိၣ်တခိၣ်ခီၣ်ထံးဒီး လီၢ်ကဲထီၣ်အသးဒၣ်လၢဖုယသ့ၣ်ဖးဒိၣ်တဂၤ, ဒီးအဝဲဒၣ်ဆ့ၣ်နီၤ ဒီးအဝဲဒၣ်ကမၤထၢထံၣ်ဝဲဒၣ်န့ၣ်လီၤ. ဖဲန့ၣ်န့ၣ် ပှၤလၢအဟဲဃ့ၢ်ဝဲဒၣ်လၢကမၤ ကနၢ်ဟူဝဲဒၣ်တၢ်သီၣ်ဝဲဒၣ်လၢထံပူၤဒီးပှၤဟဲဟုၣ်တၢ်တဂၤအံၤန့ၣ် ဖဲထံၣ်ဝဲဒၣ်ယသ့ၣ်တဂၤန့ၣ်ဘျီန့ၣ် အဝဲသ့ၣ်ဟဲဘျီဘူၣ်ထီၣ်ဘါထီၣ်ဝဲဒၣ်, ဒီးအဝဲသ့ၣ်တဖၣ် ဟဲဒီးမၤစၢၤဝဲဒၣ်န့ၣ်လီၤ. ဖဲန့ၣ်တၢ်ဘျးတဂၤန့ၣ် သ့ၣ်ညါဝဲဒၣ်အီၤ ယတၢ်အိၣ်မူအပူၤ ယဟန်ဆောင်လၢယကကဲထီၣ်ဝဲဒၣ် ယသ့ၣ်ဒၣ်လဲာ် ပှၤအါဂၤမ့ၢ်လိၣ်ဘၣ်ဝဲဒၣ် ပှၤဒ်သိးယၤတဂၤစးထီၣ်တန့ၢ်ဒီးဆူညါန့ၣ် ယကဟံးန့ၢ်က့ၤဝဲဒၣ် တၢ်အိၣ်မူလၢအမ့ၢ်ဒၣ် တၢ်လဲၤတၢ်လၢ တၢ်မ့ၢ်တၢ်တီဒီးယကညိကွံာ် တၢ်လၢအတကြၢးသ့ၣ်တဖၣ်ခဲလၢာ်န့ၣ်လီၤ. တနံၤအံၤဟီၣ်ခိၣ်သ့လိၣ်ဘၣ်ဝဲဒၣ် ပှၤလၢကဆှၢအဝဲသ့ၣ်လၢကျဲအဘၣ်န့ၣ်လီၤ. အဂ့ၢ်ဒ်လဲၣ်, တနံၤညါအံၤ ထီဘိပဘၣ်ပာ်သူၣ်ပာ်သး အဃိသတး တၢ်လၢထီဘိယတဲဒီးထီဘိတၢ်လၢယသ့ၣ်နီၣ်ထီၣ်က့ၤန့ၣ် မ့ၢ်တံၤသကိးသရၣ်တဂၤတဲဝဲဒၣ် တၢ်လၢပှၤအိၣ်လၢဝ့ၢ်ခိၣ်ဒိၣ် ဝ့ၢ်ကျိၤ ဝ့ၢ်ဒိၣ်ခူဒိၣ်သ့ၣ်တဖၣ်န့ၣ် ခူဒိၣ်ဝ့ၢ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်သူဝဲဒၣ် GPS, GPS ကိးဂၤဒဲးန့ၣ် အကါအဖီခိၣ် GPS အိၣ်န့ၣ်လီၤ. အဂ့ၢ်ဒ်လဲၣ် GPS န့ၣ်မ့ၢ်တၢ်တခါလၢပှၤကူၣ်ဘၣ်ကူၣ်သ့သ့ၣ်တဖၣ်ထုးထီၣ်ဝဲဒၣ်လၢအဆှၢတၢ်န့ၣ်လီၤ. ကျဲလၢတလဲၤဘူးနီတဘျီကိၢ်တဂ့ၤ GPS အိၣ်, တၢ်လီၢ်လၢတလဲၤဘူးနီတဘျီကိၢ်တဂ့ၤ GPS အိၣ် မ့ၢ်စ့ၢ်ကီး မတၤမတၤအိၣ်ဟံၣ် ဟ့ၣ်လီၤယၤ address အဝဲသ့ၣ်ဟ့ၣ်လီၤဝဲဒၣ် address ဒီးဒိ ထီၣ်လၢသိလ့ၣ်ဖီခိၣ်ဘျီဃီန့ၣ် GPS စးထီၣ်ကတိၤတၢ်လီၤ. လၢမဲာ်ညါန့ၣ် နဘၣ်ကွံာ်လၢ turn to right န့ၣ်လီၤ. Turn to right ကွ့ မတၤမးတဲ အီ မ့ၢ်ဧါတမ့ၢ်ဧါ, မတၤမး အသးတယာ်တဝဲ turn to left လဲၤလီၤ. လၢမဲာ်ညါမံပှဲၤအိၣ် ခဲလၢာ်ဘၣ်ဝဲဒၣ်ခဲလၢာ်ခဲဆ့န့ၣ်လီၤ. လၢခံကတၢၢ် GPS တဲဝဲဒၣ် ဒ် address ခါအသိး your destination is here နတၢ်လဲၤန့ၣ်ကတၢၢ်ဖဲနကွၢ်လီၤမံစဲဃဲး ပှၤတဂၤလၢမုၢ်ဂၤနန့ၢ်လီၤ address အဟံၣ်တီတီတကမၣ်ဘူး. ဘၣ်ဆၣ်တဲဝဲဒၣ်ဒ်လဲၣ် သးမၤကွၢ်ဝံၤလံ ယတဲနလဲၤမၤကွၢ်ဒီးတၢ်မနုၤလဲၣ် သးမၤကွၢ် GPS သးန့ၢ်လီၤ address ခါ ဖဲဘျီန့ၣ် သးထီၣ်ဝဲဒၣ်လၢသိလ့ၣ်ဖီခိၣ်ဘျီန့ၣ် စးထီၣ်ကတိၤတၢ်လီၤ. Turn to right ဖဲန့ၣ်န့ၣ် သးလီၢ်လၢ left တပၤ, မ့ၢ်တဲသး turn to left သးလီၢ်လၢ right တပၤ, သးမၤဘၠးဘၠးကိးဘီဒဲးဘျီန့ၣ် တဲဒၣ်လၢခံကတၢၢ်န့ၣ် တဲဒၣ် your destination is here သးစံၣ်လီၤကွၢ်မ့ၢ်လၢတၢ်သွၣ်ခိၣ်. အဃိတနံၤညါအံၤန့ၣ် GPS ဒၣ်လဲာ် ပှၤကိးဂၤဒဲးနာ်ဝဲဒၣ်လၢအဆှၢတၢ်အံၤအသိးန့ၣ်, တနံၤညါအံၤပှၤကိးဂၤဒဲးကဘၣ်နာ် ပဝဲယွၤအပှၤအုၣ်အသးလၢအမ့ၢ်တၢ်ကပီၤသ့ၣ်တဖၣ် လၢပကဘၣ်ဆှၢပှၤဆူခရံာ်အိၣ်လိၤလိၤ, အဂ့ၢ်ဒ်လဲၣ်, ဟီၣ်ခိၣ်လိၣ်ဘၣ်ဝဲဒၣ် ပှၤလၢကဆှၢအီၤဆူ တၢ်ကပီၤအထူအယိာ်န့ၣ်လီၤ. မုၢ်တနံၤ ပှၤကိးဂၤဒဲးတပာ်သူၣ်ပာ်သးလၢ ပှၤဆါတၢ်လၢဟုၣ်တၢ် ပှၤမၤတၢ်မၤကိးဂၤဒဲးန့ၣ် အိၣ်ဒီးတၢ်ဟုၣ်တၢ်, အခီပညီန့ၣ် အဝဲသ့ၣ်တဖၣ် ပမ့ၢ်ကွၢ်ဒ်သိးပှၤဆါတၢ်န့ၣ် အဝဲသ့ၣ်တဖၣ်ဟုၣ်ဝဲဒၣ်အလ့မ့ၢ်ဂ့ၤ, ဒ်န့ၣ်အသိး ပဝဲပှၤမၤတၢ်တခါဂ့ၤတခါဂ့ၤန့ၣ် ပထံၣ်ဘၣ်လၢအခဲအံၤန့ၣ် အဝဲသ့ၣ်တဖၣ် ကွၢ်လီၤဝဲဒၣ်အသး အဂ့ၢ်ဒ်လဲၣ်, တနံၤညါအံၤ ပှၤလၢပခိၣ်ပဃၢၤသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်ဘၣ်မနုၤအဃိ အဝဲသ့ၣ်တဖၣ်ဘၣ်မၤဝဲဒၣ်ဒ်လဲၣ်န့ၣ်, တနံၤညါအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ ပတၢ်အိၣ်မူလၢကဖျါဝဲဒၣ် အဝဲသ့ၣ်လဲၤတၢ်လၢတၢ်ကပီၤအပူၤန့ၣ်လီၤ. အဃိသတးန့ၣ် သးကွၢ်ဘၣ်ဆိၣ်ဂ့ၤန့ၣ်လီၤန့ၣ် ပှၤတထံၣ်ပတၢ်အိၣ်မူအဃိသတးန့ၣ် အဝဲသ့ၣ်တဖၣ်မူဒံးဝဲဒၣ်ဒီး အဝဲသ့ၣ်အကျဲအိၣ်ကပိာ်ဒ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ်လၢတနံၤညါအံၤ တၢ်ကပီၤန့ၣ် ဆှၢပှၤလၢကျဲဘၣ်အသိးန့ၣ် ပကဘၣ်ဆှၢဝဲဒၣ် ပှၤကိးကလုာ်ဒဲးလၢကျဲအဘၣ်အံၤန့ၣ်လီၤ. သၢခါတခါဒီးကတၢၢ်တခါန့ၣ် တၢ်လၢတၢ်ကပီၤန့ၣ် မ့ၢ်ဝဲဒၣ်တၢ်ပနီၣ်အဂ့ၤကတၢၢ်လၢ ပှၤကိးဂၤဒဲးကလဲၤတၢ်န့ၣ်လီၤ. Sign မ့ၢ်ဒၣ်တၢ်အဒိအဂ့ၤကတၢၢ်, တၢ်ကပီၤအဂ့ၤကတၢၢ်လီၤ. အဃိသတးန့ၣ် ပှၤကိးဂၤဒဲးမ့ၢ်လဲၤ မ့ၢ်နီၣ်ဝဲဒၣ်သိလ့ၣ်န့ၣ် အဝဲသ့ၣ်တဖၣ်ဘၣ်ပာ်သူၣ်ပာ်သးတၢ်ကပီၤလၢအမ့ၢ်ဝဲဒၣ်တၢ်မနုၤလဲၣ်, slow down တၢ်ကပီၤလၢအမ့ၢ်ဝဲဒၣ်တၢ်မနုၤလဲၣ်, လၢအမ့ၢ်ဝဲဒၣ် မံပှဲၤသ့ၣ်တဖၣ်အံၤန့ၣ်လီၤ. အဂ့ၢ်ဒ်လဲၣ်, မံပှဲၤမံဟးဂီၤန့ၣ် ကါတဲာ်ဒီးသးထီဘိန့ၣ်လီၤ. မံပှဲၤမံဟးဂီၤကဘီတဲာ်တၢ်ထီဘိန့ၣ်လီၤ. အဃိတနံၤညါအံၤန့ၣ် တၢ်ကပီၤဒုးတၢ်ကပီၤလီၤ. ဘၣ်ဆၣ်မးသဲ 25 တၢ်ကပီၤလၢကဘၣ်ကပီၤထီဘိန့ၣ်မ့ၢ်ဒၣ် သးအမဲာ်အူဒၢလၢအမ့ၢ်ဒၣ် ဝိညာဉ်မီး လၢယွၤအသး, ပတၢ်သးစၢၢ်ဆၢဒီးယွၤအံၤကဘၣ်ကပီၤဝဲဒၣ်ထီဘိန့ၣ်လီၤ. အဃိသတးန့ၣ် တဘျီန့ၣ်တဲဒၣ် လ့ၣ်မဲာ်အူဒီးသိလ့ၣ် တဲာ်ထီၣ်အသးန့ၣ်လီၤ. ဖဲန့ၣ်ပှၤဘၣ်ထီၣ်ရူ လီၤဆီဒၣ်တၢ် ပှၤလၢအ duty လီၤဝဲဒၣ်လၢဘၣ်ပျးဝဲဒၣ် တၢ်ပနီၣ်တဂၤန့ၣ် အဝဲဒၣ်ဘၣ်လဲၤထီၣ်ဝဲဒၣ်ရူ လၢန့ၣ်ဒ်သံလံ. လၢခံဒီးပှၤတဲအီၤ, ဒ်သိးသိလ့ၣ်တခါအံၤ သုတဖျးဝဲဒၣ်လ့ၣ်မဲာ်အူ, လ့ၣ်မဲာ်အူတခါအံၤ သုတဖျးဝဲဒၣ်သိလ့ၣ်ကျဲအဂီၢ်န့ၣ်, မ့ၢ်နဟ့ၣ်အီၤတၢ်ပနီၣ်တခါခါဧါ. ယဟ့ၣ်, ယပာ်ဖျါထီၣ်တၢ်ပနီၣ်အဂီၢ်မုၢ်နီၤ, ယထီၣ်ဒီးကၠၢကၠၢနးနး, ပှၤသံကွၢ်တဘျီ ယထီၣ်ဒီးကၠၢကၠၢနးနး, ခံဘျီယထီၣ်ဒီးကၠၢကၠၢနးနး, မ့ၢ်စံးဒ်န့ၣ်န့ၣ် မ့ၢ်စံးဒ်န့ၣ်န့ၣ်, ပှၤမ်သိလ့ၣ်အတၢ်ကမၣ်လီၤအသး, ပှၤအါဂၤရူပူၤန့ၣ် အဝဲတံၢ်ပျုၢ်ဝဲဒၣ်လၢ ပှၤတဂၤအံၤ ထီၣ်ထီၣ်ဝဲ ဘၣ်ဆၣ်လၢန့ၣ်သိလ့ၣ်အ speed ဒိၣ်အဃိန့ၣ်လီၤ. လၢခံဝဲဒၣ်အသရၣ်န့ၣ်သးခုဒိၣ်မးလၢမ့ၢ်ပှၤတဂၤလၢအမၤတၢ်အဂ့ၤကတၢၢ် လၢတၢ်ကီတၢ်ခဲအဆၢကတီၢ်န့ၣ်လီၤ. ဘၣ်ဆၣ်ဟဲက့ၤတုၤမးသ့ၣ်နီၣ်ထီၣ်အသးဒီးတဲဝဲဒၣ်အသရၣ်ဒ်လဲၣ် ပှၤသ့ၣ်တဖၣ်မၤတသံကွၢ်ယၤတၢ်ဂ့ၢ်တခါ, တၢ်ပနီၣ်လၢနထီၣ်ထီၣ်န့ၣ် မ့ၢ်အမဲာ်အူကဲၤကစီဒီဧါန့ၣ် ပှၤတသံကွၢ်ယၤနီတဂၤဘၣ်. အဂ့ၢ်ဒ်လဲၣ်, တၢ်ပနီၣ်တခါန့ၣ် ယထံၣ်ဝဲဒၣ် သိလ့ၣ်ဒီးလ့ၣ်မဲာ်အူ, အဝဲသ့ၣ်တဖၣ်ကဖျးဝဲဒၣ်လီၤန့ၣ် ယထံၣ်သတူၢ်ကလာ်အဃိ ယထီၣ်ထီၣ်လီၤ. ဘၣ်ဆၣ်လၢအပူၤန့ၣ် ယသးပၢနုာ်ဝဲဒၣ်တၢ်ကပီၤ ယသးပ့ၤနီၣ်အဃိ ယထီၣ်ဒုးထီၣ်လီၤ ဘၣ်ဆၣ်မတၤမးတထံၣ်ယထီၣ်တၢ်ဘၣ်. အဃိတနံၤညါအံၤ တၢ်ပနီၣ်လၢနပာ်ဖျါထီၣ်ပူၤ တၢ်ကပီၤမ့ၢ်တပာ်န့ၣ် နကကပီၤမစါထဲလဲၣ်ထဲလဲၣ်, နကစၢ်ဒၣ်, နတထံၣ်လီၤနသးဘၣ်, ဒီးပှၤအဂၤတထံၣ်စ့ၢ်ကီးနၤ, ဒီးကကဲထီၣ်ဒၣ်တၢ်ကီတၢ်ခဲ တၢ်ဘၣ်ဒိဘၣ်ထံးန့ၣ်လီၤ. အဃိသတးန့ၣ် what is life? တၢ်အိၣ်မူစံးတၢ်န့ၣ် ပှၤသးစၢ်တဂၤသံကွၢ်ဝဲဒၣ် ပှၤကူၣ်ဘၣ်ကူၣ်သ့တဂၤ, တၢ်အိၣ်မူစံးတၢ်န့ၣ်မ့ၢ်တၢ်မနုၤလဲၣ်. ဖဲန့ၣ်သးပှၢ်တဂၤ အဝဲဒၣ်ဟံးထီၣ်ဝဲဒၣ် မဲာ်ထံကလၤဖိတခီ ဒီးအဝဲဒၣ်ထးနီၤဖျါဝဲဒၣ် မဲာ်ထံကလၤဖိဆံးဆံးဖိတခီ, တဲဒၣ်ဖဲယစံးဒံးခါန့ၣ် တၢ်ဒုးဖးဒိၣ်ခံဘျီတဘျီန့ၣ်, ယထံၣ်ဝဲဒၣ်တၢ်သ့ၣ်ဖးသ့ၣ်တဖၣ်အါမး ကျါ ယထံၣ်ဝဲဒၣ်မၢ်သ့ၣ်ဖးတခီအံၤ, ဒီးတနံၤတနံၤန့ၣ် ယတဲအီၤ, ဒီးယကွၢ်အဂ့ၢ်အဃိ ယပာ်လၢထၢၣ်ပူၤလီၤ. ဘၣ်ဆၣ်လၢခံကတၢၢ်န့ၣ် တၢ်ကပီၤဖိတခါလၢအမ့ၢ်ဒၣ် မဲာ်ထံကလၤဖိအံၤန့ၣ် ယဟးဒီကွၢ်လၢမုၢ်, ယဟးဒီကွၢ်လၢမုၢ်ဒီးတၢ်ကပီၤတခါအံၤလၢယဒီလီၢ်န့ၣ် ကပီၤခဲလၢာ်လီၤ. ယမ့ၢ်ဒီလၢဘၣ်ခီဂီၢ်န့ၣ် အဝဲလဲၤကပီၤလၢဘၣ်ခီ, ယမ့ၢ်ဒီလၢဘၣ်ခီန့ၣ် လဲၤကပီၤဝဲဒၣ်လၢဘၣ်ခီန့ၣ်လီၤ. ဖဲန့ၣ်န့ၣ် ယသ့ၣ်ညါယဒိၣ်ထီၣ်အံၤန့ၣ် ယတမ့ၢ်ကစၢ်ယွၤလၢဟ့ၣ်တၢ်ကပီၤသ့ဘၣ်. ယတမ့ၢ်စ့ၢ်ကီးမၢ်ဘၣ်. ယမ့ၢ်ဝဲဒၣ် ပှၤလၢကစၢ်ယွၤဟ့ၣ်လီၤတၢ်ကပီၤန့ၣ် ကဘၣ်ဆဲးဖျိဝဲဒၣ် တၢ်ခံးသ့ၣ်တဖၣ်ဒ်သိး ပှၤအါဂၤကထံၣ်တၢ်အန့ၣ်န့ၣ် life အ meaning န့ၣ်လီၤ. တနံၤညါအံၤ ယအိၣ်မူဒ်န့ၣ်အသိး ယနၢ်ပၢၢ်ဝဲဒၣ် တၢ်အိၣ်မူန့ၣ်မ့ၢ်ဝဲဒၣ် တၢ်ကပီၤလၢခရံာ်ဟ့ၣ်နၤန့ၣ် တၢ်လီၢ်လၢတၢ်အခံးန့ၣ် နဘၣ်ဆူကပီၤထီၣ် ဒ်သိးပှၤကိးဂၤဒဲးကထံၣ်တၢ်ကပီၤအံၤန့ၣ်လီၤ. အဃိသတးန့ၣ် မးသဲ ပကမၤကတၢၢ်ဒၣ်လၢလံာ်မးသဲအဆၢဒိၣ် 5 အဆၢဖိ 14 တုၤလၢ 16 ဖဲန့ၣ် ကစၢ်ခရံာ်တဲဒိတဲတဲာ်ဝဲဒၣ်တနံၤအံၤ ဒီးပကဒုးသ့ၣ်နီၣ်ထီၣ်က့ၤပသးကိးဂၤဒဲးလၢအမ့ၢ်ဒၣ်တၢ်မနုၤလဲၣ်, သုဝဲဒၣ်အံၤ တသုဝဲသုဝဲသ့ၣ်နီၣ်စၢ်ဘၣ်, သုဝဲဒၣ်အံၤတဂၤစ့ၢ်, တမ့ၢ်သုဝဲသ့ၣ် သုဟံၣ်ဖိဃီဖိဘၣ်တဖျၢၣ်တမ့ၢ်ဘၣ်, သုဝဲဒၣ်အံၤတဂၤစ့ၢ် တဲဝဲဒၣ်, သုမ့ၢ်ဟီၣ်ခိၣ်အကပီၤလီၤ. ဒီးတဲဝဲဒၣ်ဒ်လဲၣ်, ဝ့ၢ်တဝ့ၢ်အိၣ်ဝဲလၢကစၢၢ်ဒီခိၣ်, ဒိလီၤဝဲဒၣ်တၢ်ကပီၤတဖျၢၣ်ဒီးဝ့ၢ်တဝ့ၢ်, ဆိကမိၣ်ကွၢ်သၢ ဝ့ၢ်တဝ့ၢ်အိၣ်ဝဲဒၣ် လၢကစၢၢ်ဒီခိၣ်န့ၣ် အိၣ်တဒၢတသ့ဘၣ်. တနံၤညါအံၤတၢ်ကပီၤစ့ၢ်ကီး ပှၤဒွဲၣ်အီၣ်ဝံၤဒီးပှၤကပာ်အီၤလၢတီၢ်, ပှၤကပာ်အီၤလၢ တၢ်ကးဘၢအဖျၢၣ်န့ၣ်တအိၣ်ဝဲဒၣ်နီတခါဘၣ်. အဂ့ၢ်ဒ်လဲၣ်, ကဘၣ်ပာ်ဝဲဒၣ်လၢတၢ်အထီၣ်ထီ လၢကြၢးကပီၤလီၤ. မ့ၢ်ကပီၤမးတၢ်မနုၤလဲၣ်, ပှၤကိးဂၤဒဲးကထံၣ်ဝဲဒၣ်န့ၣ်လီၤ. လၢခံကတၢၢ် တၢ်လၢ အဝဲဒၣ်တဲဝဲဒၣ်န့ၣ်, ဒ်န့ၣ်အသိးသုတၢ်ကပီၤန့ၣ်, သုတၢ်ကပီၤန့ၣ် တမ့ၢ်သုတၢ်ခံးန့ၣ်ဘၣ်နီၤ. တနံၤအံၤလၢပဃိဟီၣ်ခိၣ်သုတခံးတဂ့ၤ, သုတၢ်ကပီၤန့ၣ် ဒုးကပီၤထီၣ်အီၤလၢ ပှၤကညီအမဲာ်ညါ ဒ်သိးအကထံၣ်ဘၣ်သုမၤတၢ်ဂ့ၤ, တၢ်ကပီၤခီပညီမ့ၢ်လဲၣ် တၢ်မၤဂ့ၤန့ၣ် တၢ်ကပီၤအံၤမ့ၢ်ဒၣ် တၢ်မၤဂ့ၤ, ဒီးကစံးထီၣ်ပတြၢၤသုတမ့ၢ်ဘၣ်, ကစံးထီၣ်ပတြၢၤသုပၢ်အိၣ်လၢမူခိၣ်လီၤ. အဃိတၢ်လၤတၢ်ကပီၤခဲလၢာ်ဘၣ်ဃးဒီးကစၢ်ယွၤလီၤ. အဖုမူလၢာ်ဒီးဘိဆံး အဝဲသ့ၣ်တဖၣ် တၢ်လၢဖုမူလၢာ်အတၢ်ပာ်သးယသ့ၣ်တဘီက တဲအလဲၤမၤဝဲဒၣ် concert တဘျီန့ၣ် ပှၤဒွဲၣ်ဝဲဒၣ် မ့ၣ်အူဒၢတဖျၢၣ် မံခွဲးတဖျၢၣ်, ဒီးပှၤဒွဲၣ်ဝဲဒၣ် အောက်လင်း လၢအမ့ၢ် sound king တဖျၢၣ်. ဖဲန့ၣ်န့ၣ် အဝဲထံၣ်ဝဲဒၣ်တၢ်ကပီၤခံဖျၢၣ်ဘျီ တၢ်အဝဲသ့ၣ်ဟဲခံဂၤန့ၣ် ဘိဆံးဒီးအဝဲန့ၣ်လီၤ. တဲဝဲဒၣ် ယဲယၤဒ်ယမ့ၢ်ဒၣ်ပှၤလၢအဖျိဖဲဘၣ်ဘၣ်လီၤ. အဃိသတးန့ၣ် ယဲယတၢ်အိၣ်မူန့ၣ်ကလီၤဂာ်ဒီး မ့ၣ်အူဒၢဖိအံၤန့ၣ်လီၤ. မ့မ့ၢ်အဘိဆံးန့ၣ် မ့ၢ်ပှၤလၢအမၤန့ၢ် doctor အဃိသတးန့ၣ် အဝဲဒၣ်န့ၣ် လီၤဂာ်ဒီး sound king ဟ့ၣ်ဝဲအဒိတဲာ်ဝံၤ ပှၤမၤ concert ဝံၤ ပှၤက့ၤအိၣ်သကိးလီၤအသးန့ၣ် ထံၣ်ဝဲဒၣ် sound king ဖးဒိၣ်တဖျၢၣ် ပှၤက့ၤပာ်ဝဲလၢဟံၣ်ပူၤဘျီ ပှၤအီၣ်သကိးအီသကိးဒီး ပှၤထံၣ်တၢ်ကပီၤဘျီ ပှၤသးခု အဝဲဒၣ်ကလဲၤကွၢ်ဒၣ် မ့ၢ်မ့ၣ်အူဒၢတဖျၢၣ်ပှၤလဲၤပာ်ဘျဲ တဲဝဲဒၣ် မ့ၣ်အူဒၢတဖျၢၣ်ပှၤလဲၤပာ်ဒၣ်လၢဃိတီၢ်ခိၣ်, ဃိတီၢ်ခိၣ်ဘျီန့ၣ် အဝဲဒၣ်ကွၢ်ဝဲဒၣ် အံၤ ဃိတီၢ်ခိၣ်တၢ်ရ့ဒိၣ်, sound king ကဘၣ်အိၣ်လၢဃိတီၢ်ခိၣ်တကြၢးဘၣ်. ဃိတီၢ်ခိၣ်န့ၣ်ကဘၣ်မ့ၢ်ဒၣ်မ့ၣ်အူဒၢန့ၣ်လီၤ. အဂ့ၢ်ဒ်လဲၣ် ပှၤအါဂၤထီၣ်လၢတၢ်ဖီခိၣ်ဘၣ်ဘ့ၣ်လီၤတ့ၢ်အခီၣ်ဖံးမး, ဘၣ်ဘ့ၣ်လီၤတ့ၢ်အခီၣ်ဖံးအဃိသတးန့ၣ် နဟဲက့ၤလီၤနလဲၤထီၣ်နခီၣ်ဖံး, သုတကမၣ်အဂီၢ်န့ၣ် အအံၤစ့ၢ်ကီးမ့ၢ်တၢ်လၢအရ့ဒိၣ်ဝဲဒၣ်လၢအလီၢ်န့ၣ်လီၤ. အဃိသတးတနံၤညါအံၤ တၢ်ကပီၤလၢတကဲဘျုးတအိၣ်နီတခါဘၣ်. ဘၣ်သ့ၣ်သ့ၣ် ပှၤတနီၤကမ့ၢ်ဒၣ် sound king ဘၣ်ဆၣ်ပဝဲတနီၤနီၤ ပကမ့ၢ်မ့ၣ်အူဒၢဖိလၢအိၣ်လၢဃိတီၢ်ခိၣ်ဧါ, ဖဲပအိၣ်အလီၢ်န့ၣ်ကပီၤ, နမ့ၢ်ကပီၤဒုးကဲဘျုးလီၤ. ဘၣ်ဆၣ်နမ့ၢ်တကပီၤ နမ့ၢ်ထီၣ်ဒၣ်နလုၢ်ဒုး ပှၤမဲာ်ကဘၣ်ပံာ်, မ့တမ့ၢ် တဘၣ်ခွဲးထီၣ်, မ့တမ့ၢ် ပှၤကလူၤပံာ်နၤတခါခါလီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် တၢ်ကပီၤလၢယွၤဒိလီၤအံၤန့ၣ် မ့ၢ်တၢ်လၢအချ့ဒိၣ်မး လၢအလဲၤတၢ်ချ့န့ၢ်ဒံး တၢ်ကတိၤန့ၣ်လီၤ. န့ၣ်ပဝဲသ့ၣ်တဖၣ်တနံၤညါအံၤ မ်ပကပာ်သူၣ်ပာ်သးက့ၤ ဒီးပကမ့ၢ်ဖိသ့ၣ်တဖၣ် လၢဒုးလၢဒုးပှဲၤက့ၤပၢ်တၢ်ကတိၤလၢ ဝ့ၢ်တဝ့ၢ်အိၣ်လၢကစၢၢ်ဒီခိၣ်န့ၣ် ပှၤထံၣ်အီၤအသိးန့ၣ် တၢ်ကပီၤလၢအကပီၤထီၣ်အံၤန့ၣ် မ်ပှၤကထံၣ်တၢ်မၤဂ့ၤ လၢပမၤအံၤဒီး ပှၤကစံးထီၣ်ပတြၢၤသကိး ကစၢ်ယွၤကိးဂၤဒဲးတက့ၢ်. န့ၣ်မ့ၢ်တနံၤအံၤ တၢ်မၤလိ ကစၢ်ယွၤအကလုၢ်ကထါန့ၣ်လီၤ.